အဲၣ်အီၤလၢကျဲဒ်လဲၣ်. ပှၤခံဂၤပှၤတတဲတၢ်ဘၣ်နၤ, ပှၤကစူၤဒုနၤ. အဃိန့ၣ် ပမ့ၢ်ကွၢ်လၢလံာ်စီဆှံအီၤလၢတဲပှၤဒ်န့ၣ်, တဲဝဲဒၣ်တၢ်အဲၣ်တၢ်ကွံန့ၣ် တဲဝဲဒၣ်ဝံသးစူၤတၢ် တဲ နအဲၣ်အီၤလၢကျဲဒ်လဲၣ်. အဝဲတဲတဘၣ်နီၤ, ကဲ, နဃ့အဲၣ်အီၤလၢကျဲဒ်လဲၣ်. ပှၤခံဂၤပှၤတတဲတၢ်ဘၣ်နၤ, ပှၤကစူၤဒုနၤ. အဃိန့ၣ် ပမ့ၢ်ကွၢ်လၢလံာ်စီဆှံအီၤလၢတဲပှၤဒ်န့ၣ်, တဲဝဲဒၣ်တၢ်အဲၣ်တၢ်ကွံန့ၣ် တဲဝဲဒၣ်ဝံသးစူၤတၢ်ဃဲဃဲ, ဒီးမၤဂ့ၤတၢ်လီၤ. ယသးခုဝဲ, ယဟးဖျီဝဲဒၣ်လီၤ ဖုသရၣ်ဒိၣ်တဲဝဲဒၣ်ဖျီဝဲလၢတွဲထီၣ်ဘး 800 လၢသရၣ်ဒိၣ်, 500 ဘျဲၣ်, ယမၤလၢ 200 ဘျဲၣ်ဒီးလံယဲအီၤ. အဃိန့ၣ် ယဖျီဝဲယတထံၣ်ယၤနီတ, ယထံၣ်တၢ်တယသးခုဘၣ်ညါ, ယသးခုတဖၣ်တၢၢ်လီၤ. အဃိန့ၣ် လၢတၢ်ဖျီပဖုသရၣ်ဒိၣ်ဖျီသုန့ၣ်, လၢနၤန့ၣ် တၢ်သရီအိၣ်ယၤ အိၣ်ဘၣ်, နအဲၣ်ဒိးသံကွၢ်နၤလၢ ကဲနဃ့အဲၣ်နမါဒ်လဲၣ်. နဘၣ်ဃ့အဲၣ်မ့ၢ်မ့ၢ်, ဃ့အဲၣ်တၢ်မံၤမံၤ, အဃိန့ၣ် ယကွၢ်ဒီးဂ့ၤမးနီၤ, ဒ်လံာ်စီဆှံတဲဝဲဒၣ်အသိးန့ၣ် ယကွၢ်ဒီးဂ့ၤမးနၤ, နဘၣ်ဃ့အဲၣ်အီၤဒ်လဲၣ်, နဃ့အဲၣ်အီၤဒ်လဲၣ်နၤ, တၢ်လီၤအဲၣ်နၤန့ၣ် မ့ၢ်ဒၣ်လၢ ဘူၣ်လၢတီၢ်လီၤ. လၢဘူၣ်လၢတီၢ်လီၤ, နမ့ၢ်ဒၣ်ဃီ နဂုာ်ဃံတဘ့ၣ်ကနၤလီၤ, ဂုာ်ဃံလၢ ဘၣ်တၢ်ထဲးထီၣ်န့ၢ်အီၤန့ၣ်နီၤ, ကနၤလီၤ. နဲ အဃ့အဲၣ်နၤပှဲၤဘျီလဲၣ်, လိၤလိၤနကတူၢ်လိာ်ဘၣ်. ဃ့အဲၣ်နၤပှဲၤဘျီလဲၣ်. ပှၤဖိတဂၤ တဲတဘၣ်တဘျီဒီးမ့ၢ်ဝဲလဲၣ်, နီၢ်ပကလံၤဒီးဆူညါလီၤ, ပတမၤထီဘၣ်နီၤ, ပသ့ၣ်ညါလီၤ. တၢ်လၢပှၤပိာ်ခွါန့ၣ် ဃ့အဲၣ်တဘျီန့ၣ် နဃ့အဲၣ်ထၢတကုၢ်ယဲဧါ. ထၢဝဲနီၤ, အီၣ်နၤကနၤနၤ, ဘၣ်ပိာ်နခံနၤလၢခံနီၤ, ပိာ်နခံ. ဆူမဲာ်ညါန့ၣ် တဲဝဲဒီးဒ်လဲၣ်, တဲဝဲဒၣ် တဲဝဲဒၣ်ဒ်အံၤ, တဲဝဲဒၣ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ကဖၢလၢအသးဘၣ်. ပအဲၣ်လိာ်ကွံလိာ်သးန့ၣ် တဘၣ်သးကါလီၤသးတဂ့ၤ, တဘၣ်ပာ်ကဖၢလၢလီၤသုသးတဂ့ၤ. အဝဲမ့ၢ်တၢ်လၢယဟ့ၣ်ဂံၢ်ဟ့ၣ်ဘါသု, ဆူမဲာ်ညါန့ၣ် တဲဝဲဒၣ် တပာ်ထီၣ်ထီဘၣ်အသးဘၣ်. ပာ်ထီၣ်ထီသးတဂ့ၤအီၤ. ပာ်ထီၣ်ထီသးဘူၣ်အီၤပရၢ, ပာ်ထီၣ်ထီသးမါထူဒ်ကွၢ်မုာ်လီၤ.